ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိနၤတၢ်ဖိခဲလၢာ်, တနံၤအံၤ 2025 နံၣ် လါဖ့ၤဘြူၤအါရံၤ 7 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးကီၣ်ကးထဲန့ၣ်ဆူၣ်သုးအဃိ ကဲထီၣ်သုးလွံၢ်ဂၤ ဟဲပာ်လီၤစုကဝဲၤဆူ KNLA သုးရ့ၣ် 9 အအိၣ်တၢ်ကစီၣ်, 2 နံၣ်အတီၢ်ပူၤ ပှၤ 2000 ဘျဲၣ်လၢဘၣ်တၢ်ကူၣ်လဲၤမၤကၤအီၤတဖၣ် တၢ်ဆှၢက့ၤအီၤအဂ့ၢ် BGF ထုးထီၣ်ပာ်ဖျါတၢ်ကစီၣ်, WOPP ပာ်ဖျါဝဲလၢ ဒၣ်အူဃိာ်ပူၤ ပိာ်မုၣ်ထံရူၢ်ကီၢ်သဲးပှၤဃိာ်ဖိ 13 ဂၤ ဘၣ်တၢ်ဒုးတံာ်ဃာ်အီၤတၢ်ကစီၣ်ဒီး ကီၢ်ခိၣ် Trump ပာ်ပနီၣ်ကဒီးဝဲကီၢ်ပယီၤန့ၣ် မ့ၢ်ထံကီၢ်တဘ့ၣ်လၢမၤပျံၤမၤဖုး အမဲရကၤဒီကလုာ်တၢ်ဘံၣ်တၢ်ဘၢအဖၢမုၢ်ဒံးလီၤအဂ့ၢ် တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2025 နံၣ် လါဖ့ၤဘြူၤအါရံၤ 4 သီနံၤန့ၣ် သုးန့ၣ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကး ခမရ 504 သုးရ့ၣ်အပှၤသုးဖိလွံၢ်ဂၤ ဟဲပာ်လီၤတၢ်စုကဝဲၤဆူ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ကလုာ်တထူၣ် လၢဒိၣ်ကီၢ်ဆၣ် KNLA သုးရ့ၣ် 9 အိၣ်အဂ့ၢ် KNU လီၢ်ခၢၣ်သးတၢ်ကစီၣ်ပာ်ဖျါဃာ်ဝဲဖဲ လါယနူၤအါရံၤ 5 သီနံၤန့ၣ်လီၤ. သုးကီၣ်ကး ခမရ 504 သုးရ့ၣ် အပှၤသုးဖိလွံၢ်ဂၤ ဟဲပာ်လီၤတၢ်စုကဝဲၤအံၤ ဘၣ်တၢ်ထၢန့ၢ်ဆူၣ်သုးအဃိ ကဲထီၣ်သုးဖိန့ၣ်လီၤ. တကးဘၣ်ဖဲလၢဟဲပာ်လီၤတၢ်စုကဝဲၤအဆၢကတီၢ် ဟဲစိာ်ဃုာ်ဒီး စုကဝဲၤတဖၣ်ဒ်အမ့ၢ် MA4 launcher တခိၣ်, MA1 ခံခိၣ်, ကျိဆၣ် 75 ဖျၢၣ်ဒီး ကျိဆၣ်ဒၢသၢဘ့ၣ်အဂ့ၢ်စံးဝဲန့ၣ်လီၤ. KNU လၢဒိၣ်ကီၢ်ဆၣ်ပှၤဘၣ်မူဘၣ်ဒါတဖၣ်ဒီး သုးရ့ၣ် 9 ပှၤဘၣ်မူဘၣ်ဒါတဖၣ် ဟ့ၣ်လၤကပီၤဝဲပှၤဟဲပာ်လီၤစုကဝဲၤလွံၢ်ဂၤအံၤလၢ စ့ပယီၤအကလီၢ် 11 ဂၤစုာ်စုာ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ် 2025 နံၣ် လါယနူၤအါရံၤ 6 သီနံၤစ့ၢ်ကီး သုးကီၣ်ကးအစုတီၤဖီလာ် ခလရ 288 အပှၤသုးဖိခံဂၤဟဲဟ့ၣ်လီၤအသးလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 အိၣ်ဃုာ်ဒီး တၢ်စုကဝဲၤသ့ၣ်တဖၣ်အဂ့ၢ် တၢ်သ့ၣ်ညါဘၣ်လီၤ. လၢန့ၣ်အမဲာ်ညါ ပှၤသုးဖိလၢသုးန့ၣ်ဆူၣ်ထံကီၢ်တၢ်စိတၢ်ကမီၤ သုးကီၣ်ကးအသုး ထၢန့ၢ်ဆူၣ်သုးဒီးကဲထီၣ်သုးတဖၣ် ကဟဲပာ်လီၤတၢ်စုကဝဲၤဆူကလုာ်ဒူၣ်တၢ်ပၢၢ်ဆၢကရၢလၢအဘူးဒီးအီၤတဖၣ်ဒီး ကမျၢၢ်တၢ်ဒီသဒၢသုးတဖၣ်အိၣ်အဂ့ၢ်စ့ၢ်ကီး KNU ဆီၣ်တခူထီၣ်ဃာ်ဝဲန့ၣ်လီၤ. ကၠီၣ်တဲၣ်ပယီၤကီၢ်ဆၢ သုးခိးကီၢ်ဆၢ BGF ဟီၣ်ကဝီၤတဖၣ်အပူၤ ပှၤကီၢ်ချၢဖိ 2000 ဘျဲၣ်လၢ ဘၣ်တၢ်ကူၣ်လဲၤမၤကၤအီၤတဖၣ် တၢ်ဆဲးကျိးဆှၢက့ၤဆူ အကစၢ်ထံကီၢ်တဘ့ၣ်စုာ်စုာ်အဂ့ၢ် BGF ထုးထီၣ်ပာ်ဖျါဃာ်ဝဲဖဲလါဖ့ၤဘြူၤအါရံၤ 6 သီနံၤန့ၣ်လီၤ. BGF တခီပာ်ဖှိၣ်မၤသကိးတၢ်ဒီးသုးကီၣ်ကးဒီးထံဂုၤကီၢ်ဂၤတၢ်ကရၢကရိတဖၣ်ဝံၤ စးထီၣ်လၢ 2023 နံၣ်တုၤ 2025 နံၣ် လါဖ့ၤဘြူၤအါရံၤ 6 သီနံၤအတီၢ်ပူၤ ပှၤ 2000 ဘျဲၣ်လၢဘၣ်တၢ်ကူၣ်လဲၤမၤကၤအီၤတဖၣ် တၢ်ဆဲးကျိးဆှၢက့ၤအီၤဆူ ထံကီၢ်တဘ့ၣ်စုာ်စုာ်အဂ့ၢ်ဒီး တၢ်ကတုၤလီၤပှီၢ်ကွံာ်ကွီၢ်မ့ၢ်တဖၣ်အဂ့ၢ် ကွဲးဖျါဃာ်ဝဲန့ၣ်လီၤ. တၢ်တတူၢ်လိာ်တၢ်ကူၣ်လဲၤမၤကၤပှၤကညီ, တၢ်မၤကဘျံးကဘျၣ်, တၢ်မၤဆူးမၤဆါ, တၢ်လံၣ်တၢ်လီတဖၣ်ဒီး တၢ်ဆါကသံၣ်မူၤဘှီးတဖၣ်ဝံၤ ကမၤဖျါထီၣ်ဟံးန့ၢ်ဂ့ၢ်ဝီအဂ့ၢ် ပာ်ဖျါဃာ်ဝဲန့ၣ်လီၤ. BGF တခီတပာ်ဖှိၣ်မၤသကိးတၢ်လၢထံဂုၤကီၢ်ဂၤတၢ်ဘျၢလီၤတၢ်တိာ်ကျဲၤတဖၣ်အပူၤတအိၣ်ဘၣ်ဒီး အိၣ်ဒၣ်ထဲလၢဒိးလဲလီၤဟီၣ်ခိၣ်လီၤအဂ့ၢ် စံးဝဲန့ၣ်လီၤ. ပှၤဘျၢလီၤတၢ်တဖၣ်အကျါတၢ်မၤကစၢ်တနီၤန့ၣ် မၤဝဲတၢ်လံၣ်တၢ်လီ online တဖၣ်ဒီး တၢ်ကူၣ်လဲၤမၤကၤပှၤကညီတဖၣ်အဃိ ကပာ်ဖှိၣ်မၤသကိးတၢ်ဒီး သုးကီၣ်ကးဒီးထံဂုၤကီၢ်ဂၤတဖၣ်ဝံၤ ကတုၤလီၤပှီၢ်ကွံာ်ဝဲကွီၢ်မ့ၢ်တဖၣ်အဂ့ၢ် ကွဲးဖျါဃာ်ဝဲန့ၣ်လီၤ. တကးဘၣ်ဖဲလါဖ့ၤဘြူၤအါရံၤ 6 သီနံၤန့ၣ် ပှၤကီၢ်ချၢဖိ 61 ဂၤလၢဘၣ်တၢ်မၢန့ၢ်ဆူၣ်အီၤလၢ online တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤပူၤတဖၣ် BGF ဆီတလဲဟ့ၣ်လီၤဆူကၠီၣ်တဲၣ်သုးမုၢ်ဒိၣ်အစုပူၤအဂ့ၢ်န့ၣ်လီၤ. ကညီတၢ်ဘၣ်ဘျုးဒံၣ်မိၣ်ကရ့စံၣ်သုးမုၢ်ဒိၣ် DKBA စ့ၢ်ကီး တတူၢ်လိာ်တၢ်ကူၣ်လဲၤမၤကၤပှၤကညီဒီးတၢ်မၤဆူးမၤဆါတဖၣ်အဃိ ကပာ်ဖှိၣ်မၤသကိးတၢ်ဒီးထံဂုၤကီၢ်ဂၤဝံၤ ကတုၤလီၤပှီၢ်ကွံာ်ဝဲအဂ့ၢ် ထုးထီၣ်ပာ်ဖျါဃာ်ဝဲဖဲ လါဖ့ၤဘြူၤအါရံၤ 5 သီနံၤန့ၣ်လီၤ. 2023 နံၣ် ဘီမုၢ်စၢဖှိၣ်ကရၢအလံာ်ပာ်ဖျါအပူၤတခီ ကၠီၣ်တဲၣ်ပယီၤကီၢ်ဆၢပာ်ဃုာ် အ့ရှၢမုၢ်ထီၣ်ကလံၤထံးဟီၣ်ကဝီၤအပူၤ တၢ်လံၣ်တၢ်လီတၢ်ဖံးတၢ်မၤတဖၣ်အပူၤ ပှၤအကလီၢ်အါအါဂီၢ်ဂီၢ်ဟဲတုၤအိၣ်သ့အဂ့ၢ်ဒီး တၢ်ဖံးတၢ်မၤတဖၣ်အပူၤ စ့ဟဲနုာ်လီၤအမဲရကၤဒီလၣ် ဘံလံယၣ်ဃၣ်ဃၣ်သ့အဂ့ၢ် ပာ်ဖျါဃာ်ဝဲန့ၣ်လီၤ. ပကိကီၢ်ခီ ဒဲအူဃိာ်ပူၤ ဃိာ်ပှၤဘၣ်မူဘၣ်ဒါအသီန့ၣ် တဲဝဲလၢ ပိာ်မုၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိ 13 ဂၤန့ၣ် တဲဆၢက့ၤတၢ်လၢတဘၣ်ဘျီးဘၣ်ဒါအဃိ ဖဲလါယနူၤအါရံၤ 24 သီတုၤလါဖ့ၤဘြူၤအါရံၤ 6 သီနံၤန့ၣ် ဒုးတံာ်ဃာ်ဝဲအဂ့ၢ် ပိာ်မုၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိကရၢ WOPP ပာ်ဖျါဝဲလီၤ. ပိာ်မုၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိကရၢ WOPP ပှၤဘၣ်မူဘၣ်ဒါ မးစူစူမ့ၣ်ယိၣ်တဲဝဲလၢ ဃိာ်ခိၣ်အသီန့ၣ် သူအတၢ်စိတၢ်ကမီၤဝံၤ ဆီၣ်တံၢ်မၤနၢၤပိာ်မုၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ်န့ၣ်လီၤ. လၢကတီၢ်အံၤ ပိာ်မုၣ်ထံရူၢ်ကီၢ်သဲးပှၤဃိာ်ဖိ 13 ဂၤ ဘၣ်တၢ်ဒုးတံာ်ဃာ်အီၤတၢ်ဂ့ၢ်ခီၣ်ထံးန့ၣ် ဃိာ်ခိၣ်အသီတဲဝဲလၢ ပိာ်မုၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ် တဲဆၢက့ၤတၢ်လၢတဘၣ်ဘျီးဘၣ်ဒါအဃိ သူအတၢ်စိတၢ်ကမီၤဝံၤ ဆီၣ်တံၢ်မၤနၢၤပိာ်မုၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ်ဒီး ဒုးတံာ်ဃာ်ဝဲလီၤန့ၣ် ပပဲာ်ထံနီၤဖးဝဲသ့ဒ်န့ၣ်အဂ့ၢ် တဲဝဲလီၤ. အခဲအံၤလၢဒဲအူဃိာ်ပူၤန့ၣ် ပိာ်မုၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ် လိၣ်ဘၣ်ကသံၣ်ကသီဘၣ်ဆၣ် ဃိာ်တကပၤကသံၣ်လၢမၤဘျါတၢ်တကံတကးဒၣ်လဲာ် တဟ့ၣ်ဝဲလၢၤဘၣ်အဂ့ၢ် တဲဝဲလီၤ. လၢဒဲအူဃိာ်ပူၤ ပိာ်မုၣ်ဟံၣ်ဒွဲပူၤန့ၣ် တၢ်ဆါဟံၣ်ဒီးတၢ်ဟ့ၣ်ကသံၣ်ဒၢတအိၣ်အဃိ ဂ့ၢ်ဂီၢ်အူတၢ်ဂ့ၢ်မ့ၢ်အိၣ်ထီၣ်တမံၤမံၤန့ၣ် သ့ၣ်ညါဘၣ်လၢတၢ်ဆၢကတီၢ် ယံာ် 2 နၣ်ရံၣ်ညါအဂ့ၢ် မးစူစူမ့ၣ်ယိၣ်တဲဝဲန့ၣ်လီၤ. ဃိာ်အံၤအပူၤ ပိာ်မုၣ်မိၢ်ဒၢတဖၣ်အိၣ်အသိး ထံရူၢ်ကီၢ်သဲးပှၤဃိာ်ဖိ မိၢ်ဒီးဖိသၣ်ဆံးတဖၣ်အိၣ်ဝဲဝံၤ ဘၣ်ထွဲဆူၣ်ချ့တၢ်ကဟုကယာ်တဖၣ် တူၢ်ဘၣ်ဝဲအၢသီအဂ့ၢ်တဲဝဲလီၤ. ပိာ်မုၣ်ထံရူၢ်ကီၢ်သဲးပှၤလၢဃိာ်ဖိကရၢ WOPP န့ၣ် လၢဃိာ်ပူၤတၢ်မၤကမၣ်ပှၤဂ့ၢ်ဝီခွဲးယာ်တဖၣ် ဃုထံၣ်ဝဲဒီးမၤစၢၤဝဲတကးဘၣ် တၢ်ဂ့ၢ်ဒ်သိးအံၤသုတကဲထီၣ်လၢၤတဂ့ၤအဂီၢ် ကဖံးသကိးမၤသကိးဃုာ်တၢ်ဒီးကီၢ်ပူၤကီၢ်ချၢကရၢလၢဘၣ်ထွဲတဖၣ်အဂ့ၢ် ကွဲးဖျါဃာ်ဝဲလီၤ. တၢ်မၤစၢၤထံရူၢ်ကီၢ်သဲးပှၤလၢဃိာ်ဖိကရၢ AAPP အလါအီးကထိဘၢၣ် 21 သီနံၤ တၢ်ဘိးဘၣ်ပာ်ဖျါအဖီခိၣ် သုးဟံးန့ၢ်ဆူၣ်တၢ်စိတၢ်ကမီၤအတီၢ်ပူၤ ပိာ်မုၣ် 1000 ဘျဲၣ်ဘၣ်သံဝံၤ 6000 ဃၣ်ဃၣ်ဘၣ်တၢ်ဖီၣ်ဃာ်ဝဲန့ၣ်လီၤ. ကီၢ်ပယီၤလၢသုးဟံးန့ၢ်ဆူၣ်ဃာ်တၢ်စိတၢ်ကမီၤအံၤအတၢ်အိၣ်သးန့ၣ် အိၣ်ကဒီးဝဲဒ်တၢ်မၤပျံၤမၤဖုးအမဲရကၤထံဂုၤကီၢ်ဂၤတၢ်ဘျၢဒီး ဒီကလုာ်တၢ်ဘံၣ်တၢ်ဘၢအဂ့ၢ် အမဲရကၤကီၢ်ခိၣ် Donald Trump ပာ်ပနီၣ်ဝဲလီၤ. တၢ်န့ၣ်အဃိ ပာ်ပနီၣ်ကီၢ်ပယီၤဒ်ထံကီၢ်လၢမၤပျံၤမၤဖုး အမဲရကၤဒီကလုာ်တၢ်ဘံၣ်တၢ်ဘၢအဃိ ဖဲ 2021 နံၣ် လါဖ့ၤဘြူၤအါရံၤ 10 သီနံၤ ထုးထီၣ်ဘိးဘၣ်ရၤလီၤတ့ၢ်ဝဲတၢ်ကလုၢ် Executive Order 14014 န့ၣ် ကီၢ်ခိၣ်မၤအါထီၣ်ကဒီးဝဲတနံၤအဂ့ၢ် ဖဲလါဖ့ၤဘြူၤအါရံၤ 6 သီနံၤပာ်ဖျါဝဲလီၤ. တၢ်ဂ့ၢ်လၢဘၣ်ထွဲဒီးကီၢ်ပယီၤတၢ်အိၣ်သးတဖၣ် လီၤဆီဒၣ်တၢ်ဖဲ 2021 နံၣ် လါဖ့ၤဘြူၤအါရံၤ 1 သီနံၤ သုးန့ၣ်ထုးလီၤတဲာ်ကွံာ်ပဒိၣ်ကမျၢၢ်လၢဘၣ်တၢ်ဃုထၢထီၣ်အီၤဒ် democracy သနူအသိးဝံၤ ပဒိၣ်ခိၣ်နၢ်တဖၣ်, ပှၤထံရူၢ်ကီၢ်သဲးဖိတဖၣ်, ပှၤဟူးဂဲၤလၢပှၤဂ့ၢ်ဝီခွဲးယာ်တဖၣ်, ပှၤဟံးန့ၢ်တၢ်ကစီၣ်တဖၣ်ဒီး တၢ်ဘူၣ်တၢ်ဘါခိၣ်နၢ်တဖၣ် ဖီၣ်ဒုးဃာ်ဝဲလၢတဖိးသဲစးအပူၤ ထီဒါကမျၢၢ်အတၢ်မိၣ်န့ၢ်သးလီဝံၤ မၤဘၣ်ဒိဘၣ်ထံးထံကီၢ် democracy တၢ်ဆီတလဲဒီး သဲစးတၢ်ဘျၢတဖၣ်န့ၣ် လၢတမ့ၢ်ဒ်ညီနုၢ်အသိး မၤပျံၤမၤဖုးအမဲရကၤဒီကလုာ်တၢ်ဘံၣ်တၢ်ဘၢဒီး ထံဂုၤကီၢ်ဂၤတၢ်ဘျၢတဖၣ်အဃိ Executive Order 14014 န့ၣ် ပာ်ပနီၣ်အါထီၣ်ကဒီးဝဲတနံၤအဂ့ၢ် ပာ်ဖျါဝဲလၢတၢ်ဘိးဘၣ်ရၤလီၤအပူၤန့ၣ်လီၤ.